ဆၢချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ, လါ August အသီ 10, 2026 ဟါလီၤခီတၢ်ကစီၣ်န့ၣ်လီၤ. သမူသကိးသ့ၣ်, ယဃုထၢဝဲဒၣ်တၢ်ဂ့ၢ်တၢ်ခိၣ်တီတခါလၢယကတဲန့ၢ်လိာ်သးဘၣ်ဃးဝဲဒၣ်လၢ Ukraine အတၢ်ဂ့ၢ်မ့ၢ်နီၤ. Ukraine ဒီးအမဲရကၤတၢ်စုတၢ်ကဝဲၤအတၢ်ဂ့ၢ်န့ၣ်လီၤ. ဖဲဖဲအံၤန့ၣ်နီၤ, တၢတထံၣ်အကဘၣ်ဃးဝဲဒၣ်လၢ ဘၣ်မနုၤအဃိလၢ အမဲရကၤန့ၣ် တဟ့ၣ်ဝဲဒၣ်တၢ်ပျဲလၢ Ukraine န့ၣ် ကတ့ဝဲဒၣ် Patriot, Patriot လၢပတဲဝဲဒၣ် မျိာ်တၢ်ဒီသဒၢခါန့ၣ်မ့ၢ်နီၤ, လၢပတဲအဂ့ၢ်ထီဘိန့ၣ် အချံဘၣ်လဲၣ်. ဃ့တ့ဝဲအချံလီၤနီၤ, တမ့ၢ်အမိၢ်ပှၢ်နီၤ, အမိၢ်ပှၢ်ပတီၢ်နာ်က့တမ့ၢ်ဒီး Ukraine တ့ပကန့ၢ်ဘၣ်. မ့မ့ၢ်အချံဒ်ဘၣ်သ့ၣ်ပှၤမ့ၢ်ဟ့ၣ်အလဲၤစ့ဒ်အမၤဝဲတၢ်သ့, ဘၣ်မနုၤလၢအဝဲတ့ထီၣ်ဝဲဒၣ်တၢ်စုတၢ်ကဝဲၤလၢအသီအသီပီၢ်ဒီး ဒီဒူၣ်ဒီထၢ မၤပျးဝဲဒၣ်ဒီးပထံၣ်ဘၣ်ဝဲဒၣ်မ့ၢ်နီၤ. အဝဲန့ၣ်တခါလၢ ဘၣ်မနုၤဃိလၢတဟ့ၣ်ဝဲဘၣ်လဲၣ်, ကီၢ်ခိၣ် Donald Trump န့ၣ် အၢၣ်လီၤဝဲဒၣ်ဒီး အၢၣ်လီၤအသးဒီး ဖဲ NATO တၢ်အိၣ်ဖှိၣ်အပူၤကွံာ်မဟါတလါ သုမ့ၢ်သ့ၣ်နီၣ်န့ၣ် အၢၣ်လီၤဝဲဒၣ် Ukraine လၢ ကဟ့ၣ်ဝဲဒၣ်တၢ်ပျဲနီၤ, ဘၣ်ဆၣ်သနာ်က့တုၤလၢ Ukraine ကီၢ်ခိၣ်လဲၤတုၤဝဲဒၣ်ဆူဟံၣ်ဝါ တဲသကိးတၢ်ဒီးကီၢ်ခိၣ် Donald Trump ကီၢ်ခိၣ်ခံ, ဒီးအဝဲ company လၢဟံးဝဲဒၣ် contract တ့န့ၢ်ဝဲဒၣ်အမဲရကၤတၢ်စုတၢ်ကဝဲၤ မ့ၢ်ကဘီယူၤခးတၢ် မ့ၢ်ကဘီယူၤသ့ၣ်တဖၣ်မ့ၢ်နီၤ, ထံၣ်လိာ်သးဘျီန့ၣ် တန့ၢ်လၢၤဝဲဒၣ် license ဘၣ်. အဃိသတးန့ၣ် Zelensky န့ၣ် အမဲာ်လီၤမှဲၤ အမဲာ်လီၤတမှဲၤနီၤ, ဖဲမဟါကအပူၤခံသီ ပတဲလိာ်သးပှၤလၢမ့ၢ်ကနၣ်န့ၣ် သုကသ့ၣ်နီၣ်ထီၣ်ဝဲဒၣ်လၢ Ukraine န့ၣ်နီၤ န့ၢ်ဘၣ်ဝဲဒၣ်အစၢၤတၢ်နီၤ န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ အမဲရကၤန့ၣ် အၢၣ်လီၤလၢကဆှၢန့ၢ်အီၤတလါဒီးတလါ Patriot အချံ, Patriot မျိာ်တၢ်ဒီသဒၢအချံ စံးအါစံးအါတလါပှဲၤဖျၢၣ်လီၤဒီးတသ့ၣ်ညါဘၣ်, တပာ်ဖျါဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် Ukraine ဟီဒ်န့ၣ် တဲဝဲဒၣ်လၢ စှၤန့ၢ်ဒံးဝဲဒၣ်လၢအဒိးန့ၢ်ဘၣ်ဝဲဒၣ်လၢအပူၤကွံာ်ဒံး တအါဒံးဘၣ်. အဃိန့ၣ် န့ၢ်ဘၣ်လံ တလါတလါပှၤအၢၣ်လီၤပှၤကဟ့ၣ်အီၤဒီးစှၤအဃိသတးန့ၣ် Zelensky အမဲာ်တနံၤဘၣ်, တၢ်ဘၣ်တပျီၣ်ဘၣ်. အဝဲဘၣ်မနုၤဃိလဲၣ် တလဲလဲတၢ်န့ၣ် အဒ်သိးလၢပှၤဟ့ၣ်ဘၣ်မံၤတၢ်ကဲန့ၣ်မ့ၢ်န့ၣ် လၢပှၤတဟ့ၣ်အီၤလၢလၢပှဲၤပှဲၤလၢကဒီသဒၢဝဲဒၣ် အမူကပိာ်လိၤလၢတၢ်ခးလီၤခဲခဲခဲဘၣ်မ့ၢ်နီၤ. ဘၣ်မနုၤခဲခဲန့ၣ် Russia ခး Ukraine, Ukraine ကျၢၤသးလီၤ. တနံၤနံၤန့ၣ် ခးဆူၣ်ထီၣ်ဆူၣ်ထီၣ်လီၤ. ဒီးဖဲမဟါကအုတနံၤနီၤ တၢ်လီၢ်လၢပကိးဝဲဒၣ် Odesa, တၢ်လီၢ် Odesa န့ၣ် ကဲဝဲဒၣ် Ukraine အ port မ့ၢ်နီၤ, Ukraine အကဘီသန့အ port လၢ ပှၤတီၤထီၣ်တီၤလီၤဝဲဒၣ်တၢ်အီၣ်တၢ်အီဒီးဆှၢဝဲဒၣ်လၢ Euro ဆှၢဝဲဒၣ်ဟီၣ်ခိၣ်ချၢတဖျၢၣ်, ခဲခဲန့ၣ် အ port န့ၣ် Ukraine အ port လၢပကိးဝဲဒၣ် Odesa န့ၣ်မ့ၢ်နီၤ, အဒိၣ်ကတၢၢ်လၢ Ukraine ဆှၢဝဲဒၣ်တၢ်ဆူ တၢ်အီၣ်တၢ်အီတၢ်ချံတၢ်သၣ်ဘုချံမနုၤဒီးဆူ Europe နီၤ, အဝဲဟးဂီၤ Ukraine အတၢ်န့ၣ်မ့ၢ်နီၤ Russia ခးဟးဂီၤအဖီခိၣ်န့ၣ် ကကဲထီၣ်ဝဲဒၣ် crisis လၢ တၢ်ကလဲၤတၢ်ကီတၢ်ခဲလၢဟီၣ်ခိၣ်ချၢလၢအဟံးညီနုၢ်ဝဲဒၣ် တၢ်အီၣ်တၢ်အီလၢဟဲဝဲဒၣ်လၢကဘီသန့အဝဲန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဝံၤတၢ်ကၤမ့ၢ်နီၤ, တၢ်လီၤစံၤလီၤစှၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်ဒ်န့ၣ်ဘျီန့ၣ် တၢ်ပှ့ၤကထီၣ်ထီၣ်လီၤ. ဘၣ်ဃးလၢတၢ်အီၣ်တၢ်အီလၢဟဲညီနုၢ်ဝဲဒၣ်လၢ Ukraine အ port Odesa တခါအံၤ ဒီးတၢ်လီၢ်လၢအဂၤတဘျုးတီၤ ဝ့ၢ်လၢအဂၤတဘျုးတီၤ နခါခါယါခါခါနီၤ Ukraine နာ်က့န့ၣ် ခးဝဲဒၣ် Russia လဲၤကိၢ်လီၤအါယါလီၤ, Russia နာ်က့ခးဝဲဒၣ်အါယါလီၤ. ဒီးဘၣ်ဃးဝဲဒၣ်ဒီး North Korea အသုး 30,000 ဘျဲၣ်တခါန့ၣ် ဒ်လဲၣ်ဒ်လဲၣ် Ukraine တဲဝဲဒၣ်လၢ လီၤတံၢ်လီၤ ကဟဲတၢ်တၢ်လီၤ. ဒီးပတဲန့ၣ် မ့မ့ၢ်လၢ သုးဖးဒိၣ်ဒီးဟဲတုၤဝဲဒၣ် 110 လံ ဆီလီၤသးဖဲကီၢ်ဆၢန့ၣ် ခးလၢလဲၤကူလံ. မ့မ့ၢ်လၢသုးလၢကဟဲလၢခီၣ်ကျဲလၢရဲၣ်ကျဲၤဝဲဒၣ် ဒ်သိးယတဲမၤသုသ့ၣ်နီၣ်ထီၣ်ဒံးဧါနီၤ Ukraine ဝဲလၢ Russia က test ကွၢ်ဝဲဒၣ် NATO အကီၢ်လၢအိၣ်ဘူးဝဲဒၣ်ဒီး border ဖဲန့ၣ် ကစၢ်ကွၢ်ဝဲဒၣ် NATO မ့ၢ်အဘူၣ်ဒၣ်ဆံးအါလဲၣ်, အကထုးထီၣ်သူဝဲဒၣ်အတၢ်သိၣ်တၢ်သီအဂၤလၢနီၣ်ဂံၢ် 5 န့ၣ်လၢ ကဒီသဒၢဝဲဒၣ်စ့ၢ်ကီးအမၤဘၣ်ပတီၢ်ကတုၤထဲလဲၣ်နီၤ, ကမၤဝဲဒၣ်လၢ hybrid warfare မ့ၢ်ဂ့ၤ cyber မ့ၢ်ဂ့ၤ ground force မ့ၢ်ဂ့ၤနီၤ strike မ့ၢ်ဂ့ၤ ခဲလၢာ်ခဲဆ့န့ၣ် ကထါဝဲဒၣ်မ့ၢ်ဧါ ဒ်သိးပတဲန့ၣ်, ဒီးအသုး 30,000 ဘျဲၣ်လၢ North Korea တၢ်န့ၣ်နီၤ ကဟဲတၢ်တၢ်လီၤ. အဃိန့ၣ်ခဲခဲန့ၣ် ဟဲဝဲဒီး ဟဲဝဲဒၣ်ထဲသုးတမ့ၢ်ဘၣ်, ဟဲဃုစ့ၢ်ကီးဝဲဒၣ်ဒီး Kim Jong Un အမျိာ်ဖးဒိၣ်နၤ ဒီးအမျိာ်ဖးဒိၣ်ဒိၣ်တရၢန့ၣ် ဖးဒိၣ်ကံ မူတကိးသ့ၣ် ဒ်သိးပတဲန့ၣ် အခးတၢ်ဘျၢထဲလဲၣ် ဘျၢထဲလဲၣ် ချ့ထဲလဲၣ် သ့ၣ်ညါတုၤလၢဟဲလံဘျီဒီး ဖျၢၣ်အီၣ်ဖျၢၣ်အလီၢ်န့ၣ် မၤဘၣ်ဒိဘၣ်ထံးဒီးမၤအူမၤဂီၤတၢ်သ့လီၤ. ဒ်သိးပတဲန့ၣ် အဝဲ လၢတၢ်ကစီၣ်တဲဖျါဝဲဒၣ်အသိးမ့ၢ်နီၤ, ဒီးဖဲဖဲအံၤန့ၣ်တခါလၢ ဖဲဖဲအံၤန့ၣ်တခါလၢတဲဝဲဒၣ်က့ၤ တၢ်လၢပတဲလိာ်သး Patriot Patriot န့ၣ်နီၤ ပတဲထီဘိလီၤ. ဒီးတၢ်လၢ Patriot န့ၣ် လၢဟီၣ်ခိၣ်ချၢဒီတဖျၢၣ်လၢပအိၣ်အီၤခဲခဲအံၤန့ၣ် မူတကိးသ့ၣ် company အိၣ်တဖျၢၣ်လီၤ. ကိးဝဲဒၣ်လၢ Lockheed Martin နီၤ. Lockheed Martin န့ၣ် အတ့န့ၢ်ဝဲဒၣ်အမဲရကၤသုး ထံကီၢ်တၢ်ဒီသဒၢသုးတၢ်ပီးတၢ်လီလၢမ့ၢ်ဝဲဒၣ် တၢ်စုတၢ်ဝဲၤတဘျုးမံၤညါနီၤ. ဒီးအဝဲမျိာ်သၣ်မ့ၢ်ဂ့ၤ နာ်က့ခဲ ပကတဲလီၤဆီဒၣ်လၢ Patriot တခါန့ၣ်လီၤ. ပှၤဂၤတ့အိၣ်ဧါန့ၣ် အမဲရကၤပျဲဧါန့ၣ် အပူၤကွံာ်န့ၣ် အမဲရကၤဟ့ၣ်ဝဲဒၣ်တၢ်ပျဲလၢဖုၣ်ခီၣ်နီၤ. ဘၣ်ဆၣ်သနာ်က့န့ၣ် တမူတကိးသ့ၣ်နီၤ အဝဲ မ့မ့ၢ်လၢ Ukraine န့ၣ် တၢ်တဟ့ၣ်အီၤဘၣ်. အနီၢ်ကီၢ်န့ၣ် မ့မ့ၢ်လၢကီၢ်ခိၣ် Donald Trump န့ၣ် အဲၣ်ဒိးဟ့ၣ်ဝဲဒၣ် သနာ်က့ပှၤတ့တၢ်စုတၢ်ဝဲၤဒီး ပှၤကန့ၢ်ဘၣ်ဝဲဒၣ်တၢ်အတိအမံၤန့ၣ် အတမ့ၢ်ဝဲဒၣ် ကီၢ်ခိၣ် Donald Trump ဘၣ်. အဝဲမ့ၢ်ဟ့ၣ်ဝဲဒီးကဲဝဲဒၣ်အမၤမူဒါတခါလီၤ. ဘၣ်မနုၤလဲၣ် အိၣ်ဝဲဒၣ်ဒီးတၢ်စိတၢ်ကမီၤ အိၣ်ဝဲဒၣ်ဒီးမူဒါလၢကဘၣ်ကွၢ်ထွဲ ဒီးဒီသဒၢဝဲဒၣ်သိၣ်မှံၤဒီး အဲၣ်ဒိးဟ့ၣ်ဝဲ ဘၣ်ဆၣ်သနာ်က့န့ၣ် ကဲအံၤ company လၢကိးဝဲဒၣ် Lockheed Martin မ့ၢ်ဂ့ၤ Raytheon မ့ၢ်ဂ့ၤန့ၣ် အတအဲၣ်ဒိးဟ့ၣ်ဝဲဒၣ် license ဆူ အဝဲ Ukraine ဘၣ်. ဘၣ်မနုၤဃိလဲၣ် မူကီးသ့ၣ် တၢ်လၢ တၢ်တ့ဝဲဒၣ်တၢ် ပှၤလၢအတ့တၢ်စုတၢ်ဝဲၤသ့ဒီး ပှၤလၢအမၤဝဲဒၣ် contract လၢ အဝဲတၢ်စုတၢ်ဝဲၤတ့ထီၣ်ဝဲဒၣ်ဒီးဆါဝဲဒၣ်သ့ၣ်တဖၣ်န့ၣ် အဝဲ အကဲဝဲဒၣ်န့ၢ်ဘၣ်ဝဲဒၣ်အတိအမံၤ မ့ၢ်ဧါ. ဒ်သိးပဟ့ၣ်တၢ်ဒိ ဒ်သိးပှၤလဲၣ်တၢ်ဆါတၢ်န့ၣ်နီၤ, ဒ်သိးပှၤလဲၣ်တၢ်ဆါတၢ်န့ၣ် နမ့ၢ်တ့ထီၣ်တၢ်တခါန့ၣ်ဒီး နတ့တခါပှၤတ့တသ့နီၤ ဝဲဒီးနဆါဘၣ်ခိၣ်ချၢဒီဖျၢၣ်ဒီးက့လဲၤလဲၤလီၤမ့ၢ်နီၤ. နဆါလၢအမဲရကၤက့ အမဲရကၤသုးပဒိၣ်လိၣ်ဘၣ်က့နီၤ နဆါလၢကီၢ်ချၢက့ ဒီးပှၤဂၤတ့တသ့နီတဂၤဘၣ် အိၣ်ဒၣ်နတၢ်တခါလီၤ နဟံးဃာ်ဝဲဒၣ်အသံဖဲန့ၣ်လီၤနီၤ. ပှၤဂၤ မ့ၢ်အဲၣ်ဒိးတ့ဝဲဒ်န့ၣ် နကဘၣ်ဟ့ၣ်အီၤ license မ့ၢ်ဧါ. အဃိန့ၣ် နမ့ၢ်လဲၤဟ့ၣ်အီၤ license န့ၣ် ဘၣ်ယိၣ်ဝဲဒၣ်လၢ Ukraine မ့ၢ်န့ၢ်ဘၣ် license န့ၣ် Ukraine တတ့ထီၣ်ဝဲဒၣ် ခီပညီ Ukraine ကတ့ထီၣ်ဝဲဒၣ် ထဲအကစၢ်ဂီၢ်လၢၤဘၣ်နီၤ. အဝဲတ့တ့တ့ဘျီဒီး ခဲကအုဒီးမ့ၢ် လိၤတလိၤ သိၣ်မှံၤလၢ Euro တၢ်ဒုးမ့ၢ်ကဲထီၣ်ဒီး ကဘၣ်ဆှၢနီၣ်ဒီး သိၣ်မှံၤလၢ Euro, Euro ကလဲၤပှ့ၤဒီးအတၢ်အမနုၤမတၤမ့ၢ်နီၤ. ပမ့ၢ်တဲန့ၣ် အဝဲ company သ့ၣ်တဖၣ်န့ၣ်လၢ အဟံးဝဲဒၣ် contract ဒ်သိးပတဲဝဲဒၣ် Raytheon မ့ၢ်ဂ့ၤ အဝဲဒၣ် Lockheed Martin မ့ၢ်ဂ့ၤန့ၣ် အဘၣ်ယိၣ်ဝဲဒၣ်လၢအက lose ဝဲဒၣ် benefit မ့ၢ်နီၤ. အတၢ်ကဆူ ဘၣ်မနုၤဃိလဲၣ် တၢ်လၢန brand န့ၣ် န brand လီၤ. ပှၤတ့တန့ၢ်ဘၣ် ပှၤမ့ၢ်တ့န့ၣ် နကဘၣ်မ့ၢ်လၢပှၤန့ၢ် license လၢနအိၣ်လီၤ. ပှၤမ့ၢ်န့ၢ် license ပှၤလၢမ့ၢ်လဲၤတ့ဘျီဒ်န့ၣ် နက lose ဝဲဒၣ်တၢ်ခွဲးတၢ်ယာ်လၢခီပညီန့ၣ် အဒိ ဖဲလၢပှၤဂၤတ့တသ့ဘၣ်န့ၣ် ပှၤကဘၣ်လဲၤပှ့ၤဖှိၣ်လၢနအိၣ်လီၤ. နမ့ၢ်ဟ့ၣ်ပှၤဂၤတ့သ့လီၤဒ်န့ၣ် နဂီၢ်န့ၣ် စံးဘှါယဲအကွဲး ခီပညီန့ၣ် က lose ဝဲဒၣ်တကွဲးလီၤ. ကီၢ်တဘ့ၣ်လၢ ကဲခဲခဲန့ၣ် Ukraine တန့ၢ်ဘၣ်မ့ၢ်ဧါ, Ukraine တန့ၢ်ဘၣ်န့ၣ် ကပှၤလၢတ့သ့န့ၣ် အိၣ်ဝဲဒၣ်လီၤ အမဲရကၤ Lockheed Martin လီၤနီၤ. ဒီးနမ့ၢ်လိၣ်ဘၣ်န့ၣ် နဘၣ်လဲၤပှ့ၤဖဲန့ၣ်လီၤ. ဒီးပှၤလၢမ့ၢ်အဲၣ်ဒိးမၤစၢၤနၤန့ၣ် ဘၣ်လဲၤပှ့ၤဖဲန့ၣ်လီၤ. အဝဲလီၢ်ကဆါဘၣ်ကန့ၢ်ဘၣ်က့လီၤ. အဃိသတးန့ၣ် ခဲခဲ Ukraine မ့ၢ်တ့ထီၣ်ဘျီဒ်န့ၣ် Ukraine မ့ၢ်လိၣ်ဘၣ်န့ၣ် Ukraine တလိၣ်ပှ့ၤလၢၤ အဝဲန့ၣ်န့ၣ် အစံးဘှါအမၤကဲၤလီၤမၢ်တခါလံ. အမၤကဲၤလီၤမၢ်တခါလံ ဒီးအသိၣ်မှံၤလၢပှ့ၤညီနုၢ်ဝဲဒၣ်သးလၢ Euro လၢဘၣ်လဲၤစံၣ်ပှ့ၤဝဲဒၣ် အမဲရကၤ Lockheed Martin လီၤ လဲၤဆှၢန့ၢ်ဝဲဒၣ် Ukraine နာ်က့န့ၣ် အတလိၣ်ပှ့ၤလၢၤဘၣ် မ့ၢ်ဒီး Ukraine ဆၣ်တ့ထီၣ်လံဒီး ခဲကအု Ukraine တ့တ့လီၤဒီး Ukraine မ့ၢ်တ့လီၤန့ၣ် ကချ့ဒိၣ်န့ၢ်ဒၣ် Lockheed Martin တ့ဒီး ဘၣ်မနုၤဒီးတၢ်ထံကီၢ်တဘ့ၣ်ဝဲတၢ်ကူၣ်ဘၣ်ကူၣ်သ့အခိၣ်နူာ်တဒ်သိးဘၣ် အတၢ်အစက့တဒ်သိးဘၣ်မ့ၢ်နီၤ. ဒီး Ukraine တ့ဝဲဒၣ်ချ့န့ၢ်ကဒီး Ukraine တ့ကဒီးဝဲဒၣ် ခဲကအု အတၢ်ပှ့ၤကဘၣ်ဒိၣ်န့ၢ်ကဒီးဝဲဒၣ် Lockheed Martin လီၤ. အဃိန့ၣ် Lockheed Martin တအဲၣ်ဒိး lose ဝဲဒၣ် market ဘၣ်နီၤ. စံးဘှါယဲအကျဲလၢအမၤညီနုၢ်ဝဲဒၣ်လၢဟီၣ်ခိၣ်ချၢဒီဖျၢၣ် အဃိန့ၣ် ဆိကမိၣ်ဝဲတထံၣ်သမူ ဟီၣ်ခိၣ်ချၢဒီဖျၢၣ်န့ၣ် ဟီၣ်ခိၣ်ချၢဒီတဖျၢၣ်န့ၣ်နီၤ တၢ်စုတၢ်ဝဲၤလၢအဒီသဒၢဝဲဒၣ် ပကိးဝဲဒၣ် ballistic missile မျိာ်လၢဟဲကွံာ်လိာ်သးမျိာ်လၢ အနီၢ်ကီၢ်န့ၣ် ဒ်သိးလၢ THAAD ခီန့ၣ်န့ၣ် အဝဲ ဒီသဒၢဝဲဒၣ်ဘၣ်ဃးလၢ ICBM မျိာ်လၢအယူၤပာ်တရံးဝဲဒၣ်ဟီၣ်ခိၣ်တရံးန့ၣ် သနာ်က့ခဲန့ၣ် ပတဲအါန့ၢ်လိာ်သးန့ၣ် အါလၢ Patriot ဘၣ်မနုၤဃိလဲၣ် တၢ်ဒုးလၢ Iran ပှၤသူအါလၢ Patriot တၢ်ဒီသဒၢ တၢ်ဒုးလၢအဝဲ Ukraine နီၤ Ukraine န့ၣ် လိၣ်ဘၣ် Patriot လီၤ တဃ့နီၢ်ဆါ THAAD ဘၣ် ဘၣ်မနုၤဃိလဲၣ် တၢ် Ukraine ဟီဒ်န့ၣ် Russia ခးဟီဒ်န့ၣ် တမ့ၢ်ဝဲဒၣ်လၢ အပတီၢ်လၢကလိၣ်ဘၣ်ဝဲဒၣ် THAAD ဘၣ် THAAD န့ၣ် အနီၢ်ကီၢ်န့ၣ် တၢ်လၢ THAAD န့ၣ် အနီၢ်ကီၢ်န့ၣ် ပှၤသူဝဲဒၣ်လၢထံကီၢ်လၢကီၢ်မုၢ်နုာ်ခးကၠိဒၣ်လၢ မုၢ်ထီၣ်ခးကၠိဒၣ်လၢမုၢ်နုာ် မုၢ်နုာ်ခးကၠိဒၣ်မုၢ်ထီၣ် အဘၣ်ယူၤဝဲဒၣ်ဟီၣ်ခိၣ်ချၢ ဘၣ်ယူၤဖးယံၤဖးထီတရၢန့ၣ် ဟဲဝဲဒၣ်အလၢဃၢမ့ၢ်နီၤ အဃိန့ၣ် ကဘၣ်မ့ၢ်ဝဲဒၣ်လၢ THAAD အဃိန့ၣ် မ့ၢ်က့ၤကွၢ်လၢ Ukraine န့ၣ် Russia ခးအီၤဒ်န့ၣ် အပတီၢ်လၢ THAAD တလိၣ်ဒံးဘၣ် အဃိန့ၣ် မ့မ့ၢ်ဖဲ Patriot န့ၣ် န့ၢ်လံ ဒီးလၢမဟါကအၢ Patriot အိၣ်လၢပှဲၤဆၢကတီၢ်န့ၣ် အ့စ့လီၤနီၤ ပတနၢ်ဟူဘၣ်လၢ အကီၢ်အူထီၣ်ဘၣ် ပတနၢ်ဟူဘၣ်လၢပှၤသံပှၤဆါဘၣ် ခဲခဲန့ၣ် ခီဖျိလၢ Patriot သ့ၣ်တဖၣ်န့ၣ် လီၤဘူးဒီးတၢ်တအိၣ်လၢအိၣ်ပှဲၤလၢၤ ဘၣ်ခးဝဲဒၣ်လၢစက့ဖီခိၣ်န့ၣ်ဒီး ကဲထံဖိကီၢ်ဖိကိးမုၢ်သံကိးမုၢ်နံၤ ဘၣ်ဒိကိးမုၢ်နံၤ အူထီၣ်ကိးမုၢ်နံၤ ဘၣ်ဒိနးန့ၢ်ဒၣ်လီၢ်ဒံး အအံၤလၢပတဲတ့ၢ်မးလၢအသဒၢမုၢ်န့ၣ်ဖျိလံမ့ၢ်နီၤ အသဒၢမုၢ်တဒီသဒၢအီၤလၢၤဘၣ်. အဃိသတးန့ၣ်ဒီး ဒ်န့ၣ် လၢပတဲန့ၣ်အသိး ဘၣ်မနုၤအဃိလၢပှၤတဟ့ၣ်ဝဲဒၣ် Ukraine ဘၣ်တ့ဝဲဒၣ်ဘၣ်လဲၣ်. အဝဲပမ့ၢ်လၢ ပမ့ၢ်ဆိကမိၣ်လၢတၢ်ဆိကမိၣ်ယိယိဖိတခါန့ၣ် အဒ်သိးပှၤမၤအီၣ်စံးဘှါယ့န့ၣ် နစံးဘှါယ့န့ၣ် ပှၤမ့ၢ်န့ၢ်နတၢ်တကွဲးန့ၣ် နမၤကဲၤနကလိၣ်ဆူဝဲဒၣ်တကွဲးန့ၣ် နစ့န့ၣ် ကလီၤတကိးဖဲန့ၣ်နကွဲးလီၤ. အဝဲအံၤလၢ အဝဲသ့ၣ်မၤဝဲဒၣ် အဃိသတးန့ၣ်နီၤ Trump န့ၣ် အဲၣ်ဒိးဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Ukraine က့ၤတ့ဝဲဒၣ် ဘၣ်ဆၣ်သနာ်က့န့ၣ် company လၢအဟံးဝဲဒၣ် contract အမဲရကၤ ပဒိၣ်သး Lockheed Martin မ့ၢ်ဂ့ၤ Raytheon မ့ၢ်ဂ့ၤန့ၣ် အတဟ့ၣ်ဝဲဒၣ် license ဆူ Ukraine ဘၣ်. မ့မ့ၢ်ဒ်န့ၣ် သ့ၣ်ဖျၢၣ် ပကဘၣ်မၤစၢၤလဲၣ် ပကဘၣ်မၤစၢၤ ဒ်လဲၣ်ဒ်လဲၣ်န့ၣ် ပကဘၣ်မၤစၢၤဝဲဒၣ် Ukraine လီၤ ပတမၤစၢၤဘၣ်တသ့ဘၣ်နီၤ. ပဘၣ်မၤစၢၤဝဲဒၣ် Ukraine န့ၣ် မ့ၢ်ကဲန့ၣ်ဟီဒုဒီး ပတ့ယၤ ပတ့လီၤဒုဒီး ပကဘၣ်ဆှၢန့ၢ်အီၤတလါပှဲၤဖျၢၣ်ပှဲၤဖျၢၣ် စံးတၢ်ဒိ စံးတၢ်ဒိနီၤ နမ့ၢ်ဆှၢန့ၢ်ဝဲဒၣ် Ukraine န့ၣ် တလါန့ၣ် ဖျၢၣ် 20 ဧါ. လၢန့ၣ်န့ၣ် Russia ခးတၢ်တမ့ၢ်တလါဖျၢၣ် 20 ဘၣ် တနံၤန့ၣ် drone န့ၣ် 200 300 drone န့ၣ် အဝဲဒၣ်မျိာ်န့ၣ် တနံၤန့ၣ် ဖျၢၣ် 10 20 ခဲက့အါထီၣ်ပၠးဒီး အဝဲ North Korea အမျိာ်ကဒီး အဃိန့ၣ်န့ၣ် ပှၤခးတၢ်တနံၤန့ၣ် လၢအပှဲၤပှဲၤန့ၣ် မျိာ် 10 20 အဒိတလါမး ပှၤမ့ၢ်ဆှၢန့ၢ် Ukraine အဖျၢၣ် 20 အဖျၢၣ် 30 နကမၤဒ်လဲၣ်. အဃိန့ၣ်န့ၣ် အဝဲတ နမ့ၢ်က့ၤဒွးလၢ calculate န့ၣ် အဝဲတကဲးဒိၣ်ဒိၣ်ဘၣ်မ့ၢ်နီၤ သမူသကိးနီၤ အတပီၣ်လိၤလိာ်သးအါဘၣ်လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်နီၤ Ukraine န့ၣ် န့ၢ်ဘၣ်နာ်က့ monthly အတၢ်မၤစၢၤနာ်က့န့ၣ် အသးတဖှံအါဘၣ် ဒ်သိးပတဲန့ၣ်မ့ၢ်နီၤ ဒီးအဝဲပဘၣ်နၢ်ပၢၢ်စ့ၢ်ကီးဝဲဒၣ်လၢ company လၢအဝဲတ့ထီၣ်ဝဲဒၣ်တၢ်စုတၢ်ဝဲၤသ့ၣ်တဖၣ်နာ်က့န့ၣ် တဟ့ၣ်ဝဲဒၣ်ဘၣ် ဘၣ်မနုၤလဲၣ် ဘၣ်ယိၣ်ဝဲဒၣ်လၢက lose ဝဲဒၣ် benefit စံးဘှါယဲအတၢ်တိတၢ်မံၤသ့ၣ်တဖၣ်န့ၣ် စံးဘှါယဲအကျဲကလီၤ ဟါမၢ်ဝဲဒၣ်ဖဲန့ၣ်တခါမ့ၢ်နီၤ အဝဲလၢပဘၣ်နၢ်ပၢၢ်စၢၤစ့ၢ်ကီးဝဲဒၣ်အဝဲသ့ၣ်တခီပၤန့ၣ်လီၤ. အတခါ ဒီးခဲခဲအံၤန့ၣ် သမူသကိးသ့ၣ် ဒ်သိးပတဲန့ၣ်လိာ်သးန့ၣ်မ့ၢ်နီၤ အမဲရကၤန့ၣ် push ဝဲဒၣ် မၤန့ၢ်ဆူၣ်ဝဲဒၣ် ဆီၣ်သနံးဝဲဒၣ် company လၢအဟံး contract ဒီးအမဲရကၤသုးပဒိၣ်သ့ၣ်တဖၣ်န့ၣ် တ့န့ၢ်ဝဲဒၣ်ကျိချံ တ့န့ၢ်ဝဲဒၣ်ကဘီယူၤခးတၢ် တ့န့ၢ်ဝဲဒၣ်မျိာ်တၢ်ဒီသဒၢမနုၤမတၤသ့ၣ်တဖၣ်န့ၣ် ကဘၣ်မၤဆူၣ်ထီၣ် ကဘၣ်မၤချ့ထီၣ် မၤဒ်သိးအလီၢ်လီၢ်ဒီး တူၢ်လိာ်တသ့လၢၤဘၣ် တူၢ်လိာ်တသ့လၢၤဘၣ်. အမဲရကၤတၢ်စုတၢ်ဝဲၤအဂ့ၤ တၢ်စုတၢ်ဝဲၤလၢဒ်ဃၢန့ၣ်ဒ်ဂ့ၤ အပှ့ၤဒ်ဒိၣ်န့ၣ်ဒ်ဂ့ၤ နက့သမူသကိးန့ၣ် က့ၤကွၢ်တၢ်ဒုးဂ့ၤဂ့ၤန့ၣ် သူတၢ်ဂ့ၤဖဲလဲၣ်ဂ့ၤနာ်က့န့ၣ် အတတၢ်လီၤသးလၢၤဘၣ်. တၢ်လၢာ်ဘူၣ်လၢာ်စ့ၤအါ လၢနခီပၤတၢ်လၢာ်ဘူၣ်လၢာ်စ့ၤစ့ၤ နာ်က့န့ၣ် မၤဟးဂီၤတၢ်န့ၣ်ပဒ်သိးသိးနမၤဟးဂီၤတၢ်လီၤ. က့ၤကွၢ် Russia သူဝဲဒၣ် Iran အ drone, Iran သူဝဲဒၣ်အကစၢ် drone ခးတၢ်လၢ ဟီၣ်ကဝီၤကီၢ်နွံဘ့ၣ်ဃိးဘ့ၣ် ပတၢ်ပိာ်တၢ်ပာ်မဟါကန့ၣ် မၤဟးဂီၤတၢ်တမံၤဃီသ့တမံၤဃီဒီးအဝဲ အမဲရကၤသူဝဲဒၣ်အမျိာ်လၢတၢ်စုတၢ်ဝဲၤလၢအဃၢသ့ၣ်တဖၣ်န့ၣ်လီၤ. မ့ၢ်က့ၤကွၢ်လၢစ့အီၤမး မ့ၢ်က့ၤကွၢ်လၢစ့န့ၣ် အမဲရကၤတၢ်လၢာ်အါလီၤ. ဒီးခဲခဲန့ၣ် အမဲရကၤ push ဝဲဒၣ်လၢကဘၣ်တ့န့ၢ်ဝဲဒၣ်ချ့ထီၣ် မၤအါထီၣ်ဝဲဒၣ် မၤအါထီၣ်စက်ရုံ တဘျီခါန့ၣ် တၢ်မ့ၢ်အိၣ်အဖျၢၣ် 20 န့ၣ် မၤအါထီၣ်ဒီးနီၢ်ဖျၢၣ် 20 ဧါနီၤ. အဃိန့ၣ် ပကဘၣ်မၤချ့ထီၣ်တၢ်လီၤ ပမၤဘၣ်ဘၣ်ဒ်သိးတခါလီၢ်လီၢ်ဒ်န့ၣ် ခဲခဲအံၤ Pentagon အမဲရကၤ သုးဝဲၤလီၢ်န့ၣ် အခိၣ်အီၤဒီး Pete Hegseth မ့ၢ်ဧါ သုသ့ၣ်ညါန့ၣ် ဒီးတဲသကိးတၢ်ဒီးပှၤဘၣ်မူဘၣ်ဒါဒီးတဲသကိးတၢ်ဒီးပှၤ company လၢဟံးဝဲဒၣ် contract လၢတ့န့ၢ်အဝဲသ့ၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် နမ့ၢ်အဲၣ်ဒိးဟံးခီပညီပပှ့ၤစၢၤနတၢ်ဒ် နကဘၣ်မၤချ့ထီၣ် နကဘၣ်မၤဆူၣ်ထီၣ် ဆူၣ်န့ၢ်ဒံးအလီၢ် ချ့န့ၢ်ဒံးအလီၢ်န့ၣ်လီၤ. ကဲအဝဲမ့ၢ်တဟံး contract ဒီး နလီၢ်ဟံး Martin Raytheon အကလဲၤဟံးမတၤဒ်လဲၣ်. တခီမ့ၢ်တခီမ့ၢ်န့ၣ် အမဲရကၤ company လၢတ့ထီၣ်တၢ်စုတၢ်ဝဲၤတၢ်ရၢအံၤဒီး အမဲရကၤသုးပဒိၣ်ပှ့ၤ ဘျီဒီးလီၢ်ဟံး Martin ဆါလၢ ဆါန့ၢ်ဝဲဒၣ်အမဲရကၤသုးပဒိၣ်တရၢန့ၣ် ဒီးဆါန့ၢ်ကဒီးဆူထံကီၢ်ဟီၣ်ခိၣ်ချၢဒီဖျၢၣ် ဒီးပဒိၣ်ထၢအီၣ်တၢ်ခိလဲၤဂိၢ်မးနီၤ. ဒီးဖဲမဟါကအု သုမ့ၢ်ပာ်သူၣ်ပာ်သးန့ၣ် တမူကီၢ်သ့ၣ် ပတဲဝဲဒၣ်လၢ အဝဲသ့ၣ်တဲအါလိာ်သးန့ၣ် တၢ်ကစီၣ်ဟဲဟူထီၣ်လၢ ပှၤလၢ တၢ်ကစီၣ်ဟဲဟူထီၣ်လၢပှၤလၢအတဲဝဲဒၣ် အမဲရကၤတၢ်စုတၢ်ဝဲၤလီၤတကိး အမဲရကၤတၢ်စုတၢ်ဝဲၤတအိၣ်အါလၢၤဘၣ်န့ၣ် ဟီၣ်ခိၣ် Donald Trump ဝဲဒၣ်ကလူၤဖီၣ်ဝဲကလူၤစံၣ်ညီၣ်ဝဲဒၣ်ယါနီၤ တၢ်ကစီၣ်သန့လၢအပျဲၢ်ရၢသ့ၣ်တဖၣ်န့ၣ် တဲဝဲဒၣ်ကန့ၣ် သနာ်က့တကပၤန့ၣ် အဝဲသ့ၣ်တူၢ်လိာ်ဝဲ တူၢ်လိာ်ဝဲဒၣ်လၢမ့ၢ်လီၤတကိးတပှၢ်တၢၢ်လီၤ. မၤသးကဲအံၤနီၤ Pete Hegseth န့ၣ် တဲဝဲဒၣ် Pete Hegseth လၢအကဲဝဲဒၣ် defense သုးတၢ်ဒီသဒၢ Pentagon အခိၣ်ဂၤန့ၣ်မ့ၢ်နီၤ အဝဲန့ၣ် တဲဝဲဒၣ်တဲ ခီပညီဟီၣ်ခိၣ် Donald Trump ဒူဘၣ် နီၢ်ကီၢ်န့ၣ်အီၤန့ၣ် Donald Trump အဲၣ်အီၤဒိၣ်ကတၢၢ်လၢပှၤကျါလၢအပူၤကွံာ်အမၤကမၣ်တၢ်မနုၤဒီး Donald Trump လူၤကးဘၢနီၣ်လဲၤလူလီၤ. နာ်က့တၢ်တဘျီညါ Donald Trump တဲဝဲဒၣ်လၢ နတတဲဆိသးဘၣ်လဲၣ်နီၤ လၢသးတသ့ၣ်ညါ သး order လဲၤလိာ်သးမၢပှၤခးလဲၤလိာ် ဒီးတၢ်စုတၢ်ဝဲၤမ့ၢ်လီၤကိၢ်ဒီးတဲကျၢၤဆိသးပကမၤလၢအဂၤတကွဲး အိၣ်ဘျီဒီးသးဘၣ်နၢ်ဟူက့ၤလၢပှၤဂၤတဲ General John Cain တဲက့ၤဘၣ်က့ၤအီၤနီၤ သုးခိၣ် John Cain တဲဘၣ်က့ၤအီၤလၢဟဲက့ၤလၢတၢ်ကစီၣ်ပူၤ ဟဲလၢ New York Times ပူၤ ပှၤလၢအဘူးထုးထီၣ်တၢ်ကစီၣ်သ့ၣ်တဖၣ်န့ၣ် ထံၣ်န့ၣ်လီၤ အဝဲ အဝဲနာ်က့န့ၣ် အိၣ်ခိးနၢ်ဟူဘၣ်က့ၤလၢပှၤဂုၤပှၤဂၤအိၣ်လီၤ. အနီၢ်ကီၢ်န့ၣ် ကဘၣ်နၢ်ဟူဝဲဒၣ် direct လၢ Pete Hegseth အအိၣ်မ့ၢ်နီၤ. ဒီး PSA အီၤဒုဒီး ပှၤကိးလၢ whisky မဲ အဝဲအီသံးဆူၣ်မ့ၢ်အီသံးဆူၣ်တလၢနီၢ်သးဘၣ်သ့ၣ်ညါဘၣ်နီၤ, ဒီးအဝဲ တုၤလၢတဲအါလီၤသးလီၤ PSA ဟးဆီၣ်က့ၤလၢပှၤကညီလၢအဂၤ, အဃိလဲၣ်တၢ်ဒုးလၢ Iran န့ၣ် ခဲခဲန့ၣ် အဝဲ ပတဲတၢ်စုကဝဲၤန့ၣ် ဘၣ်ဃးဝဲတၢ်ဒုးလၢ Iran မ့ၢ်နီၤ, တၢ်ဒုးလၢ Iran န့ၣ်နီၤ lose ဝဲဒၣ်ကျိချံလၢအဃၢ တစှၤဘၣ်ဒ်သိးတဲန့ၣ်မ့ၢ်နီၤ, ကျိချံလၢအဃၢဒ်သိးလၢ THAAD မ့ၢ်ဂ့ၤ Patriot မ့ၢ်ဂ့ၤန့ၣ် ယဲၢ်လါတီၢ်ပူၤလီၤ သူဝဲဒၣ်တစှၤဘၣ်. အဃိသတးန့ၣ် တၢ်ကဲကဲအံၤအဖီခိၣ်န့ၣ် အဝဲ ဖုထြၢးဝဲ အတဲဝဲဒၣ် PSA န့ၣ် နတတဲယၤဘၣ်လဲၣ်နီၤ, နမၤမနုၤလီၤ, နတၢ်ဖံးတၢ်မၤနမူဒါအိၣ်နကဘၣ်တဲ သမံသမိး stockpile သ့ၣ်န့ၣ် နတတဲတၢ်တမံၤ တသ့ၣ်ညါဘၣ်ဟီနီၤ, သးဘၣ်နၢ်ဟူလၢပှၤဂၤ ဘၣ်ဒီးတဲအါလီၤသးလီၤ PSA ဝဲဒၣ်ဟးဆီၣ်ကဒီးလၢပှၤဂၤ နဆီၣ်ဆီၣ်ဆီၣ်လီၤသး, anyway နီၤ ဒ်သိးပတဲန့ၣ် ခဲခဲန့ၣ် အမဲရကၤန့ၣ် ဃုဝဲဒၣ်လၢ de-escalate ကဟးထီၣ်ဝဲဒၣ်လၢတၢ်ဒုး ကမၤလီၤခုၣ်လီၤဘၣ်ဝဲဒၣ်တၢ်ဒုးလၢစီၢ်နီၤခိၣ်နီၣ်ဂံၢ်တၢ အဝဲ ဘၣ်ဃးဝဲဒၣ်ဒီး ဂုာ်ကျဲးစၢးဟုၣ်ဃာ်ထီၣ်ဝဲသးလၢ တၢ်ဒုးမ့ၢ်နီၤ ကဘၣ်ဟးထီၣ်ဂ့ၤ မၤထူၣ်ဖျဲးသးလၢတၢ်ဒုး, မ့မ့ၢ်လၢ Hormuz ထံဒ့စ့တၢ်ဂ့ၢ်န့ၣ် တလိၣ်နလဲၤတဲဘူးဘၣ်, ခဲခဲန့ၣ် အမဲရကၤလဲၤထၢၣ်ဆိဝဲမးတနံၤနီတလိၣ်ဘၣ်နီၤ, အဝဲ Iran ဖီၣ်ဃံးဝဲဒၣ်ပျံၤသ့ၣ်တဖၣ်န့ၣ် လၢတၢ်ကီတၢ်ခဲဘၣ်ဝဲဒၣ်အမဲရကၤလၢကဘၣ်က့ၤအိးထီၣ် ပိစါကလဲၣ် မ့ၢ်တန့ၢ်ဘၣ်, ဖဲန့ၣ်အခါန့ၣ်အီၤဒ်န့ၣ် လၢတၢ်ဒုးတအိၣ်ဒံးဘၣ်န့ၣ် Hormuz Strait န့ၣ် အိးထီၣ်သးလီၤ, နာ်က့တုၤလၢတၢ်ဒုးအိၣ်ထီၣ်လီၤန့ၣ် အဝဲ Hormuz Strait ခဲခဲန့ၣ် ကဲထီၣ်ဝဲဒၣ်တၢ်ဘၣ်တံာ်တာ်လၢဟီၣ်ခိၣ်ချၢဒီတဖျၢၣ်လၢ ထံကီၢ်လၢပကိးဝဲဒၣ် free navigation လၢလိၤဝဲဒၣ်ထံကျဲတဘိန့ၣ် တၢ်ဝံတၢ်ယိးမ့ၢ်နီၤ, ကဲဖဲဖဲအံၤဒ်န့ၣ် အမဲရကၤအီၤဒ်န့ၣ် တဲဝဲဒၣ်ကဲအံၤနီၤ, ပတၢ်စုတၢ်ဝဲၤအိၣ်ဒီဒူၣ်, ပတၢ်စုတၢ်ဝဲၤတလီၤတကိးဘၣ်အမ့ၢ် တၢ်စုတၢ်ဝဲၤမ့ၢ်လီၤတကိးန့ၣ် ဘၣ်တ့မၤပှဲၤက့ၤ, ကဲမ့ၢ်မၤပှဲၤန့ၣ် ဘၣ်မၤချ့ထီၣ်ဒ်သိးပတဲန့ၣ် အဃိန့ၣ် push ဝဲဒၣ်ခဲန့ၣ် အဝဲသ့ၣ်တဲသကိးဒၣ် push ဝဲဒၣ် company သ့ၣ်တဖၣ်ကဘၣ်တ့ချ့မ့ၢ်ဧါ, ဒီးခွဲးဝဲဒၣ်ခံခါနီၤ အဝဲသ့ၣ်ရှဲပၠးဝဲဒၣ်လၢ ပမ့ၢ်တဲလၢ မျိာ်တၢ်ဒီသဒၢ တၢ်လၢ Patriot အချံန့ၣ် ဘၣ်တၢ်ဒီသဒၢဝဲဒၣ်မျိာ်လၢယူၤ ထးမ့ၢ်ဂ့ၤနီၤ မ့မ့ၢ်လၢမျိာ်လၢအဝဲသူဝဲဒၣ် precision မ့ၢ် ATACMS မး သ့ၣ်တဖၣ်လၢအခးဒၣ်လၢကဘီယူၤသ့ၣ်တဖၣ်န့ၣ်ဒ်န့ၣ် အလီၤတကိးက့ၤ တမူတကိးသ့ၣ်ဒ်သိးပတဲမ့ၢ်နီၤ အတၢ်လီၤတကိးက့ၤ အလီၤတကိးအဖီခိၣ်န့ၣ်ဒီး ကဲပမ့ၢ်တဲန့ၣ် လီၤတကိးက့ၤဟီဒီးမ့ၢ်လဲၤဒုးဝဲဒၣ် လဲၤခးဝဲဒၣ် Iran တဘူၣ်လၢယၤ သနာ်က့န့ၣ်ခးဘူးလီၤ ခးဘူးနာ်က့န့ၣ် အကသူက့ၤဝဲဒၣ်အမျိာ်လၢခးကၠိတၢ်လၢ မ့ၢ်ဒီးတၢ်ကဘီယူၤခး strike တၢ်ကဘီယူၤခးကၠိတၢ်လၢယံၤန့ၣ် အဝဲစ့ၢ်ပူၤဖျဲးဝဲဒၣ်ကဘီယူၤဖိသးသမူမ့ၢ်နီၤ ဒီးကဲ မျိာ်ချံမ့ၢ်တအိၣ်လၢခးကၠိတၢ် precision လၢအယံၤဒီးဘျၢယဲန့ၣ် မ့ၢ်တအိၣ်လၢၤဘၣ် မ့ၢ်တအဲၣ်ဒိးသူလၢၤဘၣ်န့ၣ် သူမနုၤလဲၣ် သူဝဲဒၣ်လၢမ့ၣ်ပိၢ်နီၤ တၢ်လၢမ့ၣ်ပိၢ်အီၤဒ်န့ၣ် နလဲၤအီၤ နကဘၣ်လဲၤဘူးဘူးဘၣ်မူပူၤလိၤ နကဘၣ်လဲၤတၢၤလိာ်မ့ၢ်ယါ အဃိသတးဒီး အဝဲမ့ၣ်ပိၢ်လၢ လီၢ်လံၤသ့ၣ်တဖၣ်လၢအဝဲသ့ၣ်သူဘၣ်ဝဲဒၣ်လၢဟီၣ်ခိၣ်ချၢတၢ်ဒုးခံဘျီဘျီတလၢာ်ဘၣ်န့ၣ် အိၣ်ဒံး ဒ်သိးပတဲန့ၣ် အဝဲနကပာ်မၤမုၢ်လဲၣ်နီၤ မ့ၢ်သူတၢ်သ့ၣ်တဖၣ်န့ၣ်သုသ့လီၤ ဒီးလဲၤတၢၤလီၤ ဘၣ်ဆၣ်သနာ်က့န့ၣ် တၢ်လၢ risk နီၤ တၢ်လၢအလီၤဘၣ်ယိၣ်ဖဲ နမ့ၢ်လဲၤဝဲဒၣ်ဒ်ဒ်ဘူးနလဲၤတၢၤလီၤမ့ၣ်ပိၢ် နကဘၣ်စ့ၢ်ကီးဝဲဒၣ်ဒီး Iran အမျိာ်လၢ နကဘီယူၤလၢအလဲၤတၢၤလီၤ အဃိတၢ်တခါန့ၣ် အဝဲတပီစံးဒိၣ်ဒိၣ်ဒ်သိးနသူဝဲဒၣ် မျိာ်လၢနခးကၠိဝဲဒၣ်လၢယံၤသ့ၣ်တဖၣ်န့ၣ်ဘၣ်မ့ၢ်နီၤ လၢအစီၤစုၤတစဲးဘၣ် အဝဲအံၤလၢတၢ်အိၣ်သးအဃိန့ၣ် အမဲရကၤန့ၣ် ခွဲးဝဲဒၣ် ရှဲပၠးဝဲဒၣ်လၢတၢ်စုတၢ်ဝဲၤလီၤတကိးန့ၣ် ခီပညီဒ်သိးလၢပှၤသုတနၢ်ကမၣ်ပၢၢ် နၢ်ပၢၢ်ကမၣ်ဝဲဒၣ်တဂ့ၤန့ၣ် ခွဲးဝဲဒၣ် two grade မ့ၢ်နီၤ two grade န့ၣ် တၢ်လၢ grade one ဟီဒ်န့ၣ် ပကတဲမးလၢတၢ်စုတၢ်ဝဲၤလၢအဃၢလၢအပှ့ၤဒိၣ်ဒ်သိးပတဲဝဲဒၣ် မ့ၢ် attack မ့ၢ်ဘၣ် THAAD အချံဧါ Patriot အချံဧါနီၤ မ့ၢ် precision ATACMS မ့ၢ်မနုၤအမတၤသ့ၣ်တဖၣ်န့ၣ်မ့ၢ်နီၤ မျိာ်လၢ ပတဲမးလၢအပတီၢ်ထီထီၣ်လၢ technology ခဲခဲတၢ်လီၢ်န့ၣ်ပာ်လၢ grade A တၢ်လၢအလီၤတကိးခဲခဲန့ၣ် grade A မ့မ့ၢ်လၢအ grade B ဒ်သိးလၢ grade လၢအကဲ grade B လၢ grade လၢဆံးလီၤတကျါန့ၣ် ကဲတၢ်စုတၢ်ဝဲၤလၢအလီၢ်လံၤထီၣ်တကဲး လၢတၢ်တသူဘၣ်လၢညါဒီးတၢ်ပာ်ပာ်ပာ်မ့ၢ်ဒ်သိးပတဲမ့ၣ်ပိၢ်မ့ၢ်ဂ့ၤ သ့ၣ်တဖၣ်န့ၣ် အိၣ်ဒံးဒီဒူၣ်ဒီထၢန့ၣ် မ့ၢ်တၢ်တရၢန့ၣ်မ့ၢ် ပတတဲလၢတၢ်စုတၢ်ဝဲၤလၢပတီၢ်ထီဘၣ်လၢ grade လၢ B သ့ၣ်တဖၣ်န့ၣ် အတၢ်အိၣ်ဒံးနီၤ တၢ်သ့ၣ်တဖၣ်န့ၣ် တသူဘၣ်ဝဲအါအါဘၣ်အဃိသတးန့ၣ်ဒီး တမ့ၢ်လၢအတၢ်လီၤတကိးအါဘၣ် သနာ်က့န့ၣ် မ့ၢ်ဆဲးဒုးဆဲးဒုးဒၣ်န့ၣ် တၢ်တရၢန့ၣ် အတ work ဘၣ် နသူတၢ်စုတၢ်ဝဲၤလၢအဃၢ နသူဝဲဒၣ် precision အဝဲ မျိာ်ခးကၠိဒၣ်လၢယံၤလၢအဘျၢမး အတ work ကဲ ခဲခဲအံၤနကက့ၤသူဝဲဒၣ်တၢ်စုတၢ်ကဝဲၤလၢ ပတဲတ့ၢ်မးလၢ grade B နီၤ လၢအဝဲပတီၢ်ဖုၣ်လီၤစဲးတချ့အါလၢၤဘၣ်ကဘဲးလီၤမ့ၣ်ပိၢ်လဲၤတၢၤလီၤတၢၢ်နၤလၢမ့ၣ်ပိၢ်က့န့ၣ်ဟီဒ်န့ၣ် အဒ်တ work ဒီး နဘၣ်က့ၤဆိကမိၣ် အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ခဲန့ၣ် အဝဲသ့ၣ်ဃုဝဲဒၣ်ကျဲလၢကဘၣ်မၤဝဲဒၣ်တၢ်လၢ တၢ်ဒုးလၢစီၢ်နီၤခိၣ်နီၤ ဘၣ်မနုၤအဃိလဲၣ် ကျိၣ်စ့ ဘၣ်ဒီးတၢ်စုတၢ်ဝဲၤလီၤတကိး ဘၣ်ဒီးထံရူၢ်ကီၢ်သဲးတၢ်အိၣ်သးလၢကီၢ်ပူၤနာ်က့န့ၣ် ဒ်သိးပတဲန့ၣ်နီၤ အဝဲလါ August ယါ August September November November န့ၣ် midterm တၢ်ဃုထၢလၢ Republican နာ်က့န့ၣ် အခံဆ့ၣ်နီၤလၢဘျီၣ်ဒိၣ်ထးဘျီၣ်ဒိၣ်လၢ်နာ်က့န့ၣ် ကဘၣ်ဂုာ်ဝဲဒၣ် ကဘၣ်ဆ့ၣ်နီၤဒံးဝဲဒၣ်လီၢ်လီၢ်လၢအဂီၢ်လၢကမၤတၢ်သဘျ့ကမၤတၢ် တၢ်ကီတၢ်ခဲဆူမဲာ်ညါသုတအိၣ်တဂ့ၤအဂီၢ်န့ၣ်န့ၣ် အကဘၣ်ဟံးဃာ်အခံဆ့ၣ်နီၤဝဲနာ်က့ခဲန့ၣ် ထံရူၢ်ကီၢ်သဲးန့ၣ်တခီပၤနာ်က့န့ၣ် ကဘၣ်ကွၢ်က့ၤအဃိန့ၣ် ဃုကျဲလဲၤလၢကဟးထီၣ်ဝဲဒၣ်တၢ်ဒုး တၢ်ဒုးန့ၣ် နဟးထီၣ်ဒ်သိးလၢပတဲဝဲ ဟးထီၣ်န့ၢ်ဆူၣ်ယၤန့ၣ်အန့ၣ် နဟးထီၣ်န့ၢ်ဆူၣ်လၢနတဘှါရှဲက့ၤဝဲဒၣ်တၢ်ဂ့ၢ်ကီလၢအိၣ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ် အတ work စ့ၢ်ကီးဘၣ်. ထံဖိကီၢ်ဖိန့ၣ်က့ အကွၢ်ဝဲဒၣ်ခဲလၢာ်ခဲဆ့လီၤ. ကဲခးလဲၤလူၤကျၢၤသးလၢလၢ တဲတဲတကဲဒီးဟဲက့ၤအီၣ်မၤဃုတမုာ်လီၤ ကဲထီၣ်ခံက့ၤသ့, နကဟဲက့ၤဝံဒၣ်နီတမံၤဘၣ် ထံဖိကီၢ်ဖိကွၢ်ဝဲဒၣ်ခဲလၢာ်ခဲဆ့လီၤ. အဝဲလၢတၢ်အိၣ်သးနီၤ တမူတကိးသ့ၣ် ပတဲဘၣ်န့ၣ်သးလၢ ဘၣ်ဃးဝဲဒၣ်ဒီး တၢ်ကစီၣ်တဘိအံၤမ့ၢ်နီၤ ပတဲတဲလဲၤဖျိလၢ Iran ဘၣ်မနုၤဃိတၢ်အဝဲ ဝဲတဲတၢ်စုတၢ်ဝဲၤအီၤက့န့ၣ် အဝဲအဘျးလီၤသးခဲလၢာ်ခဲဆ့လီၤမ့ၢ်နီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိန့ၣ်လီၤ. တၢ်ဘျုးဒိၣ်မး.